ဝဲအံၤန့ၣ် တၢ်ဆိၣ်ဂ့ၤလီၤနီၤ ကစၢ်ယွၤဘျုးဖှိၣ်, ပအိၣ်ဒီးပတံၤသကိး ပဒီပုၢ်ဝဲၢ်ပသရၣ်သမါ ပမုၢ်ဂၢ်ဖါတံၢ် လၢသူၣ်အိၣ်သးအိၣ်ဆီၣ်ထွဲဝဲဒၣ် ပှၤဘၣ်ကီဘၣ်ခဲ ပှၤဒ်အံၤ ပှၤဘၣ်ဆူးဘၣ်ဆါသ့ၣ်တဖၣ်, အဃိန့ၣ်န့ၣ် အခဲအံၤန့ၣ် မၢယဟဲဟ့ၣ်လီၤဝဲဒၣ်နၤခံမၢမ့ၢ်နီၤ, အဃိန့ၣ် လၢတၢ်မၤဘူၣ်မၤတီၢ်န့ၣ် အဲၣ်ဒိးသ့ၣ်ညါကစၢ်ယၤ, နသ့ၣ်ညါကစၢ်ယၤ, OK, မ့ၢ်သ့ၣ်ညါဒီးပတကိးလၢၤဘၣ်, အဃိန့ၣ်န့ၣ် နအဲၣ်ဒိးတဲအီၤလၢတၢ်ဘျုးတၢ်ဖှိၣ်ယၤမး, နအဲၣ်ဒိးဆၢဂ့ၤဆၢဝါယၤမးနီၤ ဝံသးစူၤ တၢ်ဘျုးဖးဒိၣ်မး ယွၤဆိၣ်ဂ့ၤအိၣ်ဆူၣ်အိၣ်ချ့, မ့ၢ်, ဃုာ်ဒီးပှၤဟံၣ်ဖိဃီဖိကိးဂၤ, မ့ၢ်မ့ၢ်မ့ၢ်, OK တၢ်ဘျုးနီၤ ယွၤဆိၣ်ဂ့ၤနီၤ, ခံမၢနီၤ, ယကပာ်လီၤနၢ်ဝဲအံၤလီၤ, OK တၢ်လၢအဖိခွါပိာ်မုၣ်, မ့ၢ်မ့ၢ် တၢ်ဘျုးဖးဒိၣ်လီၤ အဝဲနီၤ, မ့ၢ်မ့ၢ် ဟါ, နစံးဘျုးယၤက့, တၢ်ဘျုး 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 ယကတဲဒၣ် တၢ်ဘျုး ယွၤဆိၣ်ဂ့ၤ,